ပတူၢ်လိာ်မုာ်နၤလၢ Nebraska ကညီတဝၢန့ၣ်လီၤ. ယၤဝၤကိးယၤလၢဒ့ဒ့, ခဲအံၤယကတဲဝဲဒၣ်ယပူအခိၣ်တီန့ၣ်မ့ၢ်ဝဲဒၣ် ပိာ်မုၣ်ဖိလၢကူၣ်တၢ်သ့တဂၤ, ပိာ်မုၣ်ဖိလၢကူၣ်တၢ်သ့တဂၤ ပဟံးန့ၢ်အီၤလၢကျိာ်တၢ်ရၤလီၤလံာ်တၢ်မၤအကရူၢ်န့ၣ်လီၤ. ဒီးတၢ်တဲမုာ်နၢ်ဖဲလၢပတချုးမံအဆၢကတီၢ်န့ၣ်လီၤ. တဘျီန့ၣ် ပှၤကူၣ်လဲၤမၤကၤတၢ်အိၣ်ဝဲဒၣ်ယဲၢ်ဂၤ, အဝဲသ့ၣ်ဆါတၢ်ပှ့ၤတၢ်ဒီးအစ့အထိးနါန့ၣ် အိၣ်ဝဲဒၣ်သၢပီၢ်ဘးန့ၣ်လီၤ. သနာ်က့မ့ၢ်န့ၢ်ဘၣ်စ့ယဲၢ်ပီၢ်မးန့ၣ် ကနီၤန့ၢ်လိာ်အဝဲသ့ၣ်သးပှဲၤသိးသိးန့ၣ်လီၤ. အဃိန့ၣ် အဝဲသ့ၣ်န့ၣ်အၢၣ်လီၤနီၤ, အဝဲသ့ၣ်တဖၣ်အိၣ်စ့ၢ်ကီးဒီးတၢ်အၢၣ်လီၤနီၤ, ဆၢတဲာ်လိာ်သးလၢ ကပာ်ဃာ်ပာ်စၢၤဝဲဒၣ်လၢပှၤတဂၤဂၤအအိၣ်န့ၣ်လီၤ. ဘၣ်ဆၣ်န့ၣ် ကဘၣ်မ့ၢ်ဝဲဒၣ်ပှၤအဂုၤအဂၤအအိၣ်န့ၣ်လီၤ တဲဝဲဒၣ်နီၤ. ဒီးအဝဲသ့ၣ်န့ၣ်လဲၤဟ့ၣ်တ့ၢ်ဝဲဒၣ်ပာ်စ့ဘိၣ်လၢ ပှၤသးပှၢ်မုၣ်တဂၤလၢအဆါဝဲဒၣ်သံဧိၤဖီဧိၤနီၤ, လၢကမၤစၢၤကစုဒု လၢအဝဲဒၣ်ကမၤစၢၤကစုဒုအီၣ်ကစုဒုတဂၤနီၤ, ဖဲလၢအသဝီန့ၣ်အပူၤန့ၣ်လီၤ. ဒီးအဝဲသ့ၣ်တဲဝဲဒၣ် တဲဘၣ်ဝဲဒၣ်ပှၤသးပှၢ်မုၣ်န့ၣ်, မုၢ်ဂၤဧၢနီၤ, ပအဲၣ်ဒိးပာ်ပာ်စၢၤဝဲဒၣ်ပစ့ အဝဲလၢနအိၣ်န့ၣ်သၢပီၢ်ဘးနီၤ, ပမ့ၢ်ဟဲက့ၤဃ့က့ၤနီၤ, ပသကိးယဲၢ်ဂၤလၢာ်မးနီၤ, နကဘၣ်ဟ့ၣ်က့ၤပှၤန့ၣ်လီၤ. ပှၤတဂၤဂၤလၢပကျါမ့ၢ်တပာ်ဘၣ်န့ၣ်နီၤ, နတဘၣ်ဟ့ၣ်လီၤအီၤလၢစ့သ့ၣ်တဖၣ်အံၤတဂ့ၤနီၤ. ဒီးဖဲန့ၣ်သးပှၢ်မုၣ်န့ၣ်အၢၣ်လီၤနီၤ, ဒီးစံးဘၣ်ဝဲသ့ၣ်လၢ အၢနီၤ, ဒ်သုတဲအသိးန့ၣ် သုမ့ၢ်ဟဲက့ၤယဲၢ်ဂၤလၢမးန့ၣ်န့ၣ် သးကဟ့ၣ်က့ၤဝဲဒၣ်သုန့ၣ်လီၤ. ဝံၤဒီးပှၤတဖၣ်အံၤန့ၣ် စံးဘျုးစံးဖှိၣ်ဒၣ်သးပှၢ်မုၣ်ဝံၤဒီး အဝဲသ့ၣ်တဖၣ်ဆဲးလဲၤကဒီးအတၢ်လဲၤသ့ၣ်တဖၣ်အံၤန့ၣ်လီၤ. ဒီးဖဲလၢအဝဲသ့ၣ်လဲၤတယံာ်တဘူးဘၣ်ဒီး သးပှၢ်မုၣ်အဒဲန့ၣ်နီၤ, အဝဲသ့ၣ်ကဘၣ်လဲၤခီဂာ်ဝဲဒၣ်ထံကျိတဘိလၢအယွၤဆူၣ်န့ၣ်လီၤ. ဘၣ်ဆၣ်န့ၣ်မ့ၢ်လၢတိာ်ကၢ်အဃိန့ၣ်နီၤ, အဝဲသ့ၣ်လဲၤခီဂာ်ဝဲဒၣ်တသ့လၢၤဘၣ်နီၤ. အဃိန့ၣ် အဝဲသ့ၣ်မၢဝဲဒၣ်ပှၤကူၣ်လဲၤမၤကၤတၢ်လၢ ပှၤအသးစၢ်ကတၢၢ်တဂၤ ဒ်သိးကလဲၤဃ့န့ၢ်ဝဲဒၣ်သ့ဘၣ်တက့ၢ်လၢသးပှၢ်မုၣ်အအိၣ်န့ၣ်လီၤ. ဒီးဖဲသးစၢ်မုၣ်တဂၤအံၤနီၤ, လဲၤဃီၤဝဲဒၣ်ဆူသးပှၢ်မုၣ်အဒဲအဖၢမုၢ်န့ၣ် အတၢ်ကူၣ်ဟဲပၢၢ်ထီၣ်ကဒီးဝဲဒၣ်အသီတဘျီဃီလီၤ. ဖဲန့ၣ်န့ၣ် ဖဲလၢအဝဲလဲၤတုၤဆူသးပှၢ်မုၣ်အဒဲန့ၣ် အဝဲတဲသးပှၢ်မုၣ်န့ၣ်, အိ မုၢ်ဂၤဧၢနီၤ, ပှၤတဖၣ်န့ၣ်မၢဝဲဒၣ်သးဟဲဟံးန့ၢ်က့ၤဝဲဒၣ်စ့သၢပီၢ်ဘးလၢနအိၣ်ဃုာ်ဒီး အဝဲသ့ၣ်ဘၣ်က့တက့ၢ်န့ၣ်လီၤ. ဒီးဖဲန့ၣ်န့ၣ် သးပှၢ်မုၣ်စံးဆၢက့ၤအီၤ, စ့တဘိအံၤန့ၣ်နီၤ, သုမ့ၢ်ဟဲက့ၤယဲၢ်ဂၤတပူၤဃီမးနီၤ, သးကဟ့ၣ်က့ၤသု သုသ့ၣ်တဖၣ်အံၤစ့ၢ်ကီးန့ၣ်လီၤ. အခဲအံၤန့ၣ် နဟဲက့ၤထဲတဂၤန့ၣ်နီၤ, ယဟ့ၣ်နၤတသ့ဘၣ်နီၤ, သးပှၢ်မုၣ်န့ၣ်တၢ်တဲအီၤ. ဒီးဖဲန့ၣ်သးစၢ်တဂၤအံၤန့ၣ်နီၤ, အဝဲတဲက့ၤသးပှၢ်မုၣ်န့ၣ်, နမ့ၢ်တနာ်ဘၣ်ယၤဘၣ်န့ၣ် ကိးသံကွၢ်ဆိပှၤသ့ၣ်တဖၣ်အံၤန့ၣ် တဲဝဲဒၣ်. ဒီးဖဲန့ၣ်န့ၣ်နီၤ, အဝဲဒၣ် ကိးသံကွၢ်ပှၤသ့ၣ်တဖၣ်အံၤန့ၣ် တဲဝဲဒၣ် အမၢသးဟဲဟံးက့ၤစ့အီၤန့ၣ်လီၤ. အဝဲတဲဒၣ် ဒီးဖဲန့ၣ် ပှၤမုၢ်ပှၢ်တဂၤအံၤန့ၣ် ကိးသံကွၢ်ဆိကီးဝဲဒၣ်ပှၤဂၤသ့ၣ်တဖၣ်အံၤန့ၣ်လီၤ. ဒီးဖဲလၢအဝဲတဲဒၣ်န့ၣ်နီၤ, မ့ၢ်ဧါတမ့ၢ်ဧါန့ၣ်နီၤ, ဖဲန့ၣ်န့ၣ် ပှၤမုၢ်ပှၢ်တဂၤန့ၣ် တဲထီၣ်ဝဲဒၣ်န့ၣ်, ယသးဘၣ်ဟ့ၣ်လီၤအီၤဧါနီၤ. ပှၤမုၢ်ပှၢ်န့ၣ်တဲကၠိဒၣ်ဒီးပှၤလၢ အဝဲဒၣ်န့ၣ် ပှၤလွံၢ်ဂၤန့ၣ်, ဒီးဖဲန့ၣ်မ့ၢ်လၢထံကျိန့ၣ် ယွၤဆူၣ်ဒီးအဝဲသ့ၣ်န့ၣ် တနၢ်ဟူဝဲဒၣ်ပှၤသးပှၢ်မုၣ်တဂၤအံၤအတၢ်ကတိၤဘၣ်ဂ့ၤဘၣ်အဃိန့ၣ်နီၤ, ဒီးဖဲန့ၣ် အဝဲသ့ၣ်တဖၣ်န့ၣ် အၢၣ်လီၤဝဲဒၣ်လၢအန့ၣ်လီၤ. ဒီးဖဲန့ၣ်န့ၣ် မုၢ်ဂၤန့ၣ်ဟ့ၣ်လီၤဝဲဒၣ် ပှၤလၢပှၤမၢအလဲၤဟံးဝဲဒၣ်တၢ်တဂၤအံၤစ့ၢ်ကီးန့ၣ်လီၤ. ဒီးဖဲန့ၣ်န့ၣ် ဖဲန့ၣ်သတးဒီး သးပှၢ်မုၣ်န့ၣ်နီၤ ဟ့ၣ်လီၤက့ၤဝဲဒၣ်စ့ဘိၣ်ဆူသးစၢ်တဂၤအအိၣ်ဃုာ်ဒီး သ့ဘၣ်က့တက့ၢ်န့ၣ်လီၤ. ပှၤသးစၢ်တဂၤအံၤဟဲက့ၤစိာ်ဝဲဒၣ်စ့တဘိဒီး ပာ်ခူသူၣ်ဃာ်ဝဲဒၣ်လၢတၢ်လီၢ်တတီၤဝံၤနီၤ အဝဲဒၣ်က့ၤယိးဝဲဒၣ်သ့ၣ်တဘၣ်ခီက့တက့ၢ်အံၤန့ၣ်လီၤ. ဒီးပှၤလဲၤ ပှၤကူၣ်လဲၤမၤကၤတၢ်သ့ၣ်တဖၣ်န့ၣ် ပိာ်ထီၣ်တိၢ်ဒီး အဝဲသ့ၣ်တဖၣ်န့ၣ်ဆဲးလဲၤကဒီးတၢ်န့ၣ်လီၤ. ဒီးဖဲလၢမုၢ်နၤယိာ်န့ၣ်နီၤ အဝဲသ့ၣ်နုာ်လီၤမံအိၣ်ဘှံးအိၣ်သါသကိးဝဲဒၣ်ဖဲဒဲဖိတဖျၢၣ်အပူၤန့ၣ်လီၤ. ဒီးပှၤကူၣ်လဲၤမၤကၤတၢ်သးစၢ်တဂၤအံၤန့ၣ်နီၤ သးစၢ်ဖိတဂၤအံၤန့ၣ် အဝဲဟုၣ်ဟးထီၣ်ကွံာ်ဝဲဒၣ်လၢဒဲပူၤကစုဒုဒီး ဟံးထီၣ်ဝဲဒၣ်စ့ဘိၣ်လၢပာ်ခူသူၣ်ဝဲဒၣ်လၢတၢ်လီၢ်ဃၣ်ဂၤတတီၤဒီး အဝဲဒၣ်စံးဖျိးကွံာ်ဝဲဒၣ်န့ၣ်လီၤ. ဖဲလၢမုၢ်ဆ့ၣ်ထီၣ်အကတီၢ်န့ၣ် ပှၤဂၤသ့ၣ်တဖၣ်န့ၣ် တထံၣ်ဝဲဒၣ်ပှၤသးစၢ်တဂၤအံၤဘၣ်အဃိန့ၣ် အဝဲသ့ၣ်တနာ်န့ၢ်အီၤဝဲဒၣ်လၢၤဘၣ်န့ၣ်လီၤ. သတးဒီးအဝဲသ့ၣ်လဲၤကဒါက့ၤဝဲဒၣ်ဆူသးပှၢ်မုၣ်အဒဲဒီးဃ့ဝဲဒၣ်စ့ဘိၣ်လၢအဟ့ၣ်ဃာ်အဝဲသ့ၣ်တဖၣ်အံၤန့ၣ်လီၤ. ဘၣ်ဆၣ်သနာ်က့န့ၣ် သးပှၢ်မုၣ်တၢ်တဲအီၤလၢ အဟ့ၣ်လီၤက့ၤဝဲဒၣ်လၢမဟါလံန့ၣ်လီၤ. ဖဲန့ၣ်န့ၣ် အဝဲသ့ၣ်လၢတၢ်သးတမံအပူၤန့ၣ် တဲဘၣ်ဒၣ်သးပှၢ်မုၣ်န့ၣ် ပတဲဘၣ်လံနၤဒီး နအၢၣ်လီၤပှၤလၢ ပမ့ၢ်ဟဲက့ၤယဲၢ်ဂၤမးလၢ နကဟ့ၣ်လီၤပှၤ နကဟ့ၣ်လီၤက့ၤပှၤန့ၣ်လီၤ. ဘၣ်မနုၤလၢနကဘၣ်ဟ့ၣ်လီၤအီၤလဲၣ်နီၤ. အခဲန့ၣ် နကဘၣ်လိးက့ၤဝဲဒၣ်ပစ့သ့ၣ်တဖၣ်အံၤန့ၣ်လီၤ. ဒီးဖဲန့ၣ်သးပှၢ်မုၣ်စံးဆၢက့ၤအဝဲသ့ၣ်န့ၣ် မဟါယကိးသံကွၢ်ဆိသုန့ၣ် သုတဲလၢ ဟ့ၣ်လီၤအဃိဒီး ယဟ့ၣ်လီၤကွံာ်လံနီၤ. ဘၣ်ဆၣ်သနာ်က့နီၤ ပှၤကူၣ်လဲၤမၤကၤတၢ်တဖၣ်အံၤန့ၣ် အသူၣ်တမံသးတမံဘၣ်အဃိန့ၣ် အဝဲဒၣ်လဲၤတၢၢ်ဘၣ်ဝဲဒၣ်တၢ်ဂ့ၢ်သ့ၣ်တဖၣ်အံၤလၢဝ့ၢ်ခိၣ်န့ၣ်လီၤ. ဒီးဖဲတၢ်စံၣ်ညီၣ်တၢ်အမူးအရၢ်သ့ၣ်ဆၢဖးကတီၢ်အမုၢ်နံၤန့ၣ်နီၤ, တုၤဆၢကတီၢ်ဖဲန့ၣ်န့ၣ် သးပှၢ်မုၣ်အံၤဟဲဒီးအဖိမုၣ်သးစၢ်တဂၤဆူဝ့ၢ်ခိၣ်အနံၤစ့ၢ်ကီး, ဖဲနီၤ ဒီးသးပှၢ်မုၣ်အံၤဟဲဒီးအဖိမုၣ်သးစၢ်တဂၤဆူဝ့ၢ်ခိၣ်စ့ၢ်ကီးန့ၣ်လီၤ. ဒီးဝ့ၢ်ခိၣ်ကနၣ်ဝဲဒၣ်တၢ်ကဲထီၣ်အသးတၢ်ဂ့ၢ်တၢ်ကျိၤဝံၤနီၤ, စံးဝဲဒၣ်သးပှၢ်မုၣ်ဆါဖီန့ၣ်နီၤ, တဲဝဲဒၣ် နမူဒါအိၣ်လၢနဘၣ်ကွၢ်ထွဲစ့ဘိၣ်အံၤအဃိန့ၣ် နကဘၣ်လိးက့ၤဝဲဒၣ်စ့နီၤ သၢပီၢ်ဘးအံၤန့ၣ်လီၤ. နလိးက့ၤမ့ၢ်တန့ၢ်ဘၣ်ဒီး နကဘၣ်ကဲကုၢ်န့ၣ်လီၤ. ဒီးဖဲန့ၣ်ဝ့ၢ်ခိၣ်ဆၢတဲာ်တၢ်စံၣ်ညီၣ်အံၤဝံၤန့ၣ်နီၤ, သးပှၢ်မုၣ်အဖိမုၣ်တဂၤအံၤတဲထီၣ်ဝဲဒၣ်, ဝ့ၢ်ခိၣ်ဧၢနီၤ, လၢယမိၢ်အခၢၣ်စး ယအဲၣ်ဒိးၡိးထီၣ်က့ၤဝဲဒၣ်တၢ်အမူးအံၤန့ၣ်လီၤ. ဒီးဖဲန့ၣ်န့ၣ် ဝ့ၢ်ခိၣ်အဲၣ်ဒိးသ့ၣ်ညါဝဲဒၣ်လၢသးစၢ်မုၣ်တဂၤအတၢ်ကူၣ်သ့အတၢ်သးဆးအဃိန့ၣ် ဟ့ၣ်လီၤဝဲဒၣ်အခွဲးလၢအကတဲဝဲဒၣ်တၢ်အံၤန့ၣ်လီၤ. ဖဲန့ၣ်န့ၣ် သးစၢ်မုၣ်ဃ့လိာ်ပာ်စၢၤဝဲဒၣ်ဝ့ၢ်ခိၣ်အစ့သၢပီၢ်ဘး တစိၢ်ဖိ တစိၢ်ဖိန့ၣ်လီၤ. ဒီးဝံၤဒီးတဲဘၣ်ဝဲဒၣ်ပှၤကူၣ်လဲၤမၤကၤတၢ်သ့ၣ်တဖၣ်လၢ ဖါတံၢ်သ့ၣ်ဧၢနီၤ, ယမ့ၢ်ဟ့ၣ်က့ၤသုစ့အခဲအံၤန့ၣ်နီၤ, အခဲအံၤန့ၣ်သုသးမံလီၤတမ့ၢ်ဧါနီၤ. ဒီးပှၤတဖၣ်န့ၣ်စံးဆၢလၢပသးမံဝဲဒၣ်န့ၣ်လီၤ. ဒီးဖဲန့ၣ်န့ၣ်နီၤ, ပိာ်မုၣ်သးစၢ်အံၤစံးဆၢက့ၤအီၤ ဂ့ၤလံနီၤ, ဖဲလၢသုဟဲပာ် အဝဲဒၣ်နီၤ ပာ်ဃာ်ပာ်စၢၤစ့အခါနီၤ သုအိၣ်ဒီးတၢ်အၢၣ်လီၤလၢ သုမ့ၢ်ဟဲက့ၤယဲၢ်ဂၤလၢာ်တပူၤဃီမး ပကဘၣ်ဟ့ၣ်က့ၤသု. အဃိန့ၣ် လဲၤဃုကိးက့ၤဝဲဒၣ်ပှၤလၢအအိၣ်တ့ၢ်တဂၤန့ၣ်နီၤ. ဒီးဖဲန့ၣ်ပှၤကူၣ်လဲၤမၤကၤတၢ်သ့ၣ်တဖၣ်န့ၣ် တဲက့ၤတၢ်မးတဘၣ်လၢၤနီတမံၤလၢၤဘၣ်. ဒီးအန့ၣ်ဝံၤဒီး ဝ့ၢ်ခိၣ်စံးဝဲဒၣ်ပှၤကူၣ်လဲၤမၤကၤတၢ်သ့ၣ်တဖၣ်လၢ မ့ၢ်ဝဲလီၤနီၤ, သုမ့ၢ်ဟဲတုၤယဲၢ်ဂၤလၢာ်မး ဒီးဟဲဟံးက့ၤဝဲဒၣ်သုစ့အံၤန့ၣ်လီၤ. ဒီးပှၤသဝီဖိလၢဒိကနၣ်ဝဲဒၣ်တၢ်စံၣ်ညီၣ်အမူးတဘျီအံၤန့ၣ် ဘၣ်သူၣ်ဘၣ်သးဝဲဒၣ်ပှၤသးစၢ်မုၣ်တဂၤအံၤဒီး ပတြၢၤဝဲဒၣ်လၢတၢ်ကူၣ်ဘၣ်ကူၣ်သ့အဃိန့ၣ်လီၤ. ဒီးသးပှၢ်မုၣ်ဆါဖီအဒီဖိမိၢ်ခံဂၤအံၤတခီန့ၣ် ဟဲက့ၤဝဲဒၣ်ဆူဟံၣ်လၢတၢ်သူၣ်ဖှံသးညီအပူၤန့ၣ်လီၤ. အဃိန့ၣ် ပတၢ်တဲဖိအံၤန့ၣ် ကတၢၢ်ဝဲဒၣ်န့ၣ်လီၤ. ပိာ်မုၣ်ဖိလၢအကူၣ်တၢ်သ့တဂၤန့ၣ်လီၤ. လၢတၢ်တဲဖိအံၤအပူၤန့ၣ် တၢ်လၢပမၤလိန့ၢ်သ့ၣ်တဖၣ်န့ၣ် သိၣ်လီသးကွံပှၤလၢပဃၢၤအတၢ်တဂ့ၤနီၤ, ဒီးပကဘၣ်အိၣ်စ့ၢ်ကီးဒီးတၢ်တီဝဲဒၣ်ဒီးပတၢ်အၢၣ်လီၤသ့ၣ်တဖၣ်အံၤန့ၣ်လီၤ. ဒီးပကဘၣ်ဂုာ်ကျဲးစၢးကဲထီၣ်ဝဲဒၣ်ပှၤကူၣ်ဘၣ်ကူၣ်သ့န့ၣ်လီၤ. အဃိန့ၣ် ပစံးဘျုးဘၣ်က့ၤမိၢ်ပၢ်သရၣ်သမါဒီးပှၤကွၢ်တၢ်ဖိသ့ၣ်တဖၣ်ခဲလၢာ်ခဲဆ့, သုမ့ၢ်ထံၣ်ဝဲဒၣ်လၢ တၢ်တဲမုာ်နၢ်ဖဲလၢတချုးမံဆၢကတီၢ်ကဲဘျုးန့ၣ်နီၤ, သုကshareစ့ၢ်ကီးန့ၢ်ပှၤ likeစ့ၢ်ကီးန့ၢ်ပှၤ, ဒီးဟ့ၣ်ဂံၢ်ဟ့ၣ်ဘါပှၤအါအါစ့ၢ်ကီးန့ၣ်တက့ၢ်. မ်ကစၢ်ယွၤတၢ်ဆိၣ်ဂ့ၤဆိၣ်ဝါအါ ကလီၤဘၣ်လၢသုလိၤကိးဒံနီၢ်ဂၤဒဲး မ့ၢ်ဝဲဒၣ်ပတၢ်ဆၢဂ့ၤဆၢဝါလိာ်ပသးန့ၣ်လီၤ. တၢ်ဘျုး.